ဒီပုၢ်ဝဲၢ်မိၢ်ပၢ်သရၣ်သမါခဲလၢာ်သ့ၣ်သုဧၢ, ဂီၤနံၤဟါလၢအဂ့ၤကိးဆၢကတီၢ်ဒဲး တဘျီလၢ်လၢ်ဖဲလၢသုနုာ်လီၤကနၣ်ဝဲဒၣ်ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ်န့ၣ်လီၤ. ဒီးအဆိန့ၣ်ဒီးအဲၣ်ဒိးစံးဘျုးဘၣ်က့ၤသုတဂၤဒီးကိးဒံနီၢ်ဒဲး လၢသုတၢ်အဲၣ်ဒီးသုတၢ်သူၣ်အိၣ်သးအိၣ် ဒီးလၢသုတၢ်ဆီၣ်ထွဲမၤစၢၤအဃိဒီး စံးဘျုးဘၣ်က့ၤသုလၢသးဒိၣ်အါန့ၣ်လီၤ. ဒီးတနံၤတကတီၢ်အံၤန့ၣ် အဝဲတၢ်ဂ့ၢ်လၢပကဒုးနၢ်ဟူသု ဒီးတၢ်လၢပကတဲဘၣ်သုန့ၣ် အဝဲဘၣ်ဃးဒီးလၢ လၢၢ်ဒိၣ်ဝ့ၢ်ပူၤနီၤ, လၢမ့ၢ်တၢ်အကဝီၤဒ့ကညီဖိအိၣ်ဆိးဝဲအါကတၢၢ်အံၤနီၤ တၢ်မၤတဲာ်ဝဲဒၣ်မ့ၢ်အကျိၤနီၤ. ဘၣ်မနုၤလဲၣ် ခီဖျိလၢပယီၤသ့ၣ်တဖၣ်န့ၣ်နီၤ အဝဲ ဆီၣ်တံၢ်မၤနၢၤဝဲဒၣ်ပပှၤကညီနီၤ, ဒီးအဝဲသ့ၣ် ခီဖျိလၢသုးမုၢ်ဒိၣ်သ့ၣ်တဖၣ်န့ၣ် ခးသံဝဲဒၣ်ပယီၤ သုးမီၤစိရိၤလၢပၢဆူၣ်ပၢစိးတၢ်သ့ၣ်တဖၣ်အါတလၢအဃိန့ၣ်နီၤ တကတီၢ်ညါအံၤ မ့မ့ၢ်လၢလၢၢ်ဒိၣ် အဝဲ အဝ့ၢ်နီၤ လၢၢ်ဒိၣ်ဝ့ၢ်ပူၤလၢမ့ၢ်တၢ်ကဝီၤဒ့လၢပှၤကညီဖိအိၣ်ဆိးတၢ်လီၢ်န့ၣ်နီၤ တၢ်တဟ့ၣ်အဝဲသ့ၣ်မ့ၣ်အူဖးဆါလၢၤဘၣ်နီၤ. ဒီးပမ့ၢ်ကွၢ်တကတီၢ်ညါစ့ၢ်ကီးနီၤ အဝဲပသ့ၣ်ညါန့ၢ်အီၤလီၤလၢပယီၤသ့ၣ်တဖၣ်န့ၣ် အတၢ်ဆီၣ်တံၢ်မၤနၢၤလီၤနီၤ. ခီဖျိလၢအဝဲသ့ၣ်ပှံၢ်ထီၣ် သုးမုၢ်ဒိၣ်အဃိဒီးမၤနၢၤလၢကမျၢၢ်နီၤ, အဝဲသ့ၣ်ပှံၢ်ထီၣ်ယုၢ်အဃိဒီးဒွဲၣ်လၢဘုဖီ, နာ်က့အီၤဒုဒီးတၢ်သ့ၣ်တဖၣ်န့ၣ် တမ့ၢ်တၢ်လီၤတိၢ်လီၤဆီဘၣ်နီၤ, မ့ၢ်တၢ်တခါလၢပယီၤသ့ၣ်တဖၣ်န့ၣ် မၤတ့ၢ်ဝဲလၢအနံၣ်အဆံတဖၣ်အဆံလီၤနီၤ. ဒီး တကတီၢ်အံၤပကွၢ်စ့ၢ်ကီးနီၤ ဘၣ်ဃးဒီးလၢ လၢၢ်ဒိၣ်ဝ့ၢ်ပူၤစ့ၢ်ကီးနီၤ ဒီးလၢပှၤကညီဖိအိၣ်ဆိးတၢ်လီၢ်စ့ၢ်ကီး သရိာ်စိမိၤမ့ၢ်ဂ့ၤနီၤ တၢ်လီၢ်တၢ်ကျဲသ့ၣ်တဖၣ်န့ၣ်နီၤ တဒိးန့ၢ်ဝဲမ့ၣ်အူဖးဆါဘၣ်န့ၣ်ဒီး န့ၢ်ဝဲဒၣ်တဘျုးသီလံမ့ၢ်နီၤ. အဝဲခီဖျိလၢပယီၤသ့ၣ်တဖၣ်န့ၣ် တၢ်ဆီၣ်တံၢ်မၤနၢၤအဃိန့ၣ်လီၤ. ဒီးအဲၣ်ဒိးတဲဘၣ်သုတၢ်ကစီၣ်နီၤ အဝဲတၢ်ကစီၣ်န့ၣ်ဒီးဟံးန့ၢ်ဝဲဒၣ်လၢ KIC နီၤ အဝဲပာ်လီၤဝဲဒၣ်ဖဲလၢတနံၤညါအသီ 30 နီၤ. မ့မ့ၢ်လၢယိၤကီၢ်ဒီးကတလၢတကဲးဖိလံမ့ၢ်နီၤ. ဒီးတၢ်ကစီၣ်န့ၣ်တဲဝဲဒၣ်ဒ်နီၤ လၢပကိကီၢ်ခီဒိလၢၢ်ဒိၣ်ကီၢ်ဆၣ်နီၤ အဝဲဘၣ်ဃးဒီးလၢၢ်ဒိၣ်ဝ့ၢ်ပူၤ မ့ၢ်တၢ်ကဝီၤဒ့ကညီဖိအိၣ်ဆိးဝဲအါကတၢၢ်အံၤနီၤ စးထီၣ်ဖဲလါအီကူး 24 သီတုၤလၢခဲအံၤနီၤ န့ၢ်ဝဲဒၣ် တနွံဘိကိၣ်လံမ့ၢ်နီၤ. အဝဲန့ၣ်ဒီး အဝဲသ့ၣ် ခဲအံၤတစုန့ၣ်မ့ၢ်နီၤ ကွၢ်ဆၢၣ်မဲာ်ဝဲဒီးမ့ၣ်အူနီၤ တၢ်မၤတဲာ်ကွံာ်အဝဲသ့ၣ်မ့ၣ်အူအဂ့ၢ်န့ၣ် အဝဲဘၣ်ဃးဒီးလီၢ်ကဘျၢလီၢ်ကဝီၤဖိကမျၢၢ်တဂၤပာ်ဖျါထီၣ်ဝဲဒၣ်န့ၣ်လီၤ. ဒီးအဝဲတၢ် 3 သီ 4 သီ တၢ် 5 သီ 6 သီတီၢ်ပူၤန့ၣ်နီၤ အဝဲသ့ၣ်န့ၣ် တၢ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ် အိၣ်ဝဲဒၣ်ဒိၣ်ဒိၣ်မုၢ်မုၢ်လၢ တၢ်ဖီအီၣ်တ့ၤအီၣ်မ့ၢ်ဂ့ၤနီၤ ဒီးလၢတၢ်ဂ့ၢ်အကလုာ်ကလုာ် ခီဖျိလၢမ့ၣ်အူဖးဆါသ့ၣ်တဖၣ်န့ၣ်ဒီး ပယီၤဒီၣ်တဲာ်ကွံာ်ဝဲဒၣ် လၢပှၤကညီဖိအိၣ်တၢ်လီၢ်လီၤနီၤ တမ့ၢ်လၢတၢ်လီၢ်အဂၤဘၣ်နီၤ. အဝဲ ဒီးလၢလၢၢ်ဒိၣ်အဝဲဝ့ၢ်ပူၤကဝီၤဒ့ အိၣ်ကဝီၤဒ့န့ၣ် အိၣ်ဒၣ်နွံဘ့ၣ်နီၤ. ဒီးတနီၤ တၢ်နီၤလီၤဟ့ၣ်မ့ၣ်အူလၢကဝီၤဒ့တဖၣ်အပူၤဘၣ်ဆၣ် မ့မ့ၢ်လၢ မ့ၢ်တၢ်ကဝီၤဒ့နီၤ မ့မ့ၢ်လၢကဝီၤဒ့အဝဲဃုဒ့န့ၣ်နီၤ မ့ၣ်အူဖးဆါန့ၣ် ဟဲလၢလၢပှဲၤပှဲၤလီၤနီၤ. ဘၣ်ဆၣ်ဒီးမ့မ့ၢ် အဝဲကဝီၤဒ့လၢကညီဖိအိၣ်ဆိးဝဲဒၣ်အလီၢ်အါလၢကတၢၢ်န့ၣ်နီၤ အဝဲတၢ်ဒီၣ်တဲာ်ကွံာ်ဝဲဒၣ်မ့ၣ်အူအဂ့ၢ်န့ၣ်နီၤ အဝဲဘၣ်ဃးဒီးလၢ ကမျၢၢ်လၢအိၣ်ဝဲဒၣ်ကဝီၤဒ့ပူၤတဂၤပာ်ဖျါထီၣ်ဝဲဒၣ်မးနီၤ အဝဲဘၣ်ဃးဒီးလၢပယီၤတၢ်ဆီၣ်တံၢ်မၤနၢၤ မ့ၢ်အီၤလဲၤဟ့ၣ်လီၤဝဲဒၣ်တၢ်ကလုၢ်န့ၣ်လီၤ. စးထီၣ်ကဲထီၣ်သးဖဲလၢ လါအဝဲ လါအီကူး 24 သီနီၤ အဝဲဟါခီန့ၣ်မ့ၢ်နီၤ တုၤလၢခဲအံၤ အဝဲတဟဲဒံးဘၣ်နီၤ အဝဲကဝီၤဒ့ဖိတဂၤပာ်ဖျါထီၣ်ဝဲနီၤ. ယသံကွၢ်ဘျီတဲဝဲလၢနီၤ တၢ်ဖီခိၣ်မၢအဒီၣ်တဲာ်ကွံာ် နသ့ၣ်ညါလီၤနီၤ အဝဲတဲဒ်န့ၣ်လီၤန့ၣ် အဝဲတၢ်ဖီခိၣ်န့ၣ်ဒီး ပှၤတၢ်ဖီခိၣ်န့ၣ် အိၣ်ဒၣ်မ့ၢ်အီၤလဲၣ် ပှၤဒိၣ်လၢကတၢၢ်မ့ၢ်အီၤလဲၣ်လီၤနီၤ. ဘၣ်မနုၤတကတီၢ်ညါလၢပှၤကညီဟီၣ်ကဝီၤပူၤန့ၣ်နီၤ မ့ၢ်အီၤလဲၣ်အဖးကၢ်နၢ်သ့ၣ်တဖၣ်န့ၣ် သံဝဲဒၣ်အါအါဂီၢ်ဂီၢ်အဃိန့ၣ်နီၤ အဝဲသ့ၣ်န့ၣ်ဒီး ပှံၢ်ထီၣ်သုးမုၢ်ဒိၣ်သနာ်က့ မၤဝဲတဘၣ်ဘၣ်အဃိဒီး မၤနးဝဲလၢကမျၢၢ်န့ၣ်လီၤ. ဒီးဖဲန့ၣ်နီၤ မ့ၣ်အူတဟဲလၢၤဘၣ်တနၤန့ၣ်စ့ၢ်ကီး ပယီၤသုးနုာ်လီၤမၤဟးဂီၤဝဲဒၣ် ပှၤကရၢလၢဟံၣ်ကစၢ်တအိၣ်ဘၣ်ဝံၤ နုာ်လီၤမံဝဲလၢပှၤဟံၣ်ပူၤ တနၤဒံးအဂ့ၢ်န့ၣ်စံးဝဲဒၣ်န့ၣ်လီၤ. ဖဲလၢ မ့ၣ်အူဖးဆါတအိၣ်နီၤ တနီၤကျါဘၣ်ဃ့ၢ်မှံဟးဖျိးအဃိန့ၣ်နီၤ ပယီၤသ့ၣ်တဖၣ်န့ၣ် နုာ်လီၤမၤဟးဂူာ်ဟးဂီၤဝဲဒၣ်လၢကရၢပူၤမ့ၢ်ဂ့ၤ နုာ်လီၤမံလၢပှၤဟံၣ်ပူၤ ဒ်သိးတၢ်ဟုၣ်တၢ်ဘျၣ်သ့ၣ်တဖၣ်န့ၣ်အိၣ်ဝဲဒၣ်လီၤ. ဒီးတဲကဒီးဝဲဒၣ်ဒ်နီၤ အဝဲဘၣ်ဃးဒီးလၢ လၢၢ်ဒိၣ်ဝ့ၢ်ပူၤန့ၣ်နီၤ ကဝီၤဒ့အိၣ်ဝဲဒၣ်နွံဘ့ၣ်နီၤ လၢမ့ၢ်ဝဲဒၣ်ပကိ တီငူ သ့ဒၣ် ဆၣ်ဒီး ကၣ်က့ မ့ၢ်တၢ်ကဝီၤဒ့တဖၣ်ဒီး မ့ၢ်တၢ်ကဝီၤဒ့အံၤအိၣ် ကဝီၤဒ့နီၤ ဟံၣ်ခိၣ်အိၣ်ဝဲဒၣ်အဖျၢၣ် 400 ဘျဲၣ်မးနီၤ အဝဲဒီးကညီဖိအိၣ်ဆိးဝဲအါကတၢၢ်အလီၢ်နီၤ လၢအဝဲတၢ်လီၢ်ဖဲလၢပယီၤမၤတဲာ်ဝဲဒၣ်မ့ၣ်အူဖးဆါမ့ၢ်အီၤလဲၤဟ့ၣ်လီၤတၢ်ကလုၢ်သ့ၣ်တဖၣ်န့ၣ်လီၤ. ဘၣ်မနုၤကညီဖိသ့ၣ်တဖၣ်န့ၣ်ဒီး အိၣ်ဖှိၣ်ဝဲဒၣ်ဖဲတၢ်လီၢ်အါလၢကတၢၢ်ဖဲန့ၣ်အဃိန့ၣ်နီၤ ပယီၤဒီၣ်တဲာ်ကွံာ်ဝဲသ့ၣ်မ့ၣ်အူ ကဝီၤဒ့အဂၤတဖၣ်နီၤ ပယီၤဖိအိၣ်ဝဲအါဒီးကလုာ်ဒူၣ်အဂၤအိၣ်ဝဲစှၤနီၤ. မ့မ့ၢ်လၢကဝီၤဒ့ဂၤန့ၣ် အါတက့ၢ်လၢပယီၤအအိၣ်ဆိးဝဲလီၤနီၤ. ကလုာ်ဒူၣ်သ့ၣ်တဖၣ်န့ၣ် နုာ်လီၤအိၣ်တစဲးတမှဲလီၤ. အဝဲဘၣ်ဃးဒီးလၢတၢ်ကစီၣ်ပာ်ဖျါထီၣ်ဝဲနီၤ. ဒီးကတီၢ်ခဲအံၤန့ၣ်နီၤ အဝဲတၢ်ဒီၣ်တဲာ်ကွံာ်မ့ၢ်အိၣ်အံၤလီၤဂာ်ဒ်သိးဒီး တၢ်နီၤဖးဝဲဒၣ်ကလုာ် ကလုာ်ဒူၣ်အထၢ ဘၣ်ဃးဒီးလၢကလုာ်အဒူၣ်အထၢအဂ့ၢ်န့ၣ် အဝဲကမျၢၢ်တဂၤ တလိၣ်လၢ နပဲာ်ထံနီၤဖးဘၣ်နီၤ. ဘၣ်မနုၤခီဖျိလၢပှၤကညီန့ၣ်ဒီး ပယီၤကဆီၣ်တံၢ်မၤနၢၤအီၤသပှၢ်ကတၢၢ်လီၤ. ဘၣ်ဆၣ်ဒီး မံပၢၢ်ထီၣ် ပျၢ်မဲာ်ပျၢ်နါ စီၣ်မဲာ်စီၣ်နါ အဝဲအံၤတမ့ၢ်တၢ်တခါလၢ တၢ်လီၢ်လံၤဘၣ်. တၢ်လၢပှၤကညီတကလုာ်န့ၣ်ဒီး ပယီၤအိၣ်ဒီးတၢ်တိာ်တၢ်ရဲၣ်တၢ်ကျဲၤဒိၣ်ဒိၣ်မုၢ်မုၢ်လၢကမၤဝဲအစၢၤသၢတုၤလၢအလၢာ် တကးဘၣ်မဲာ်ညါတၢ်ဘၣ်ကလဲၤကွၢ် မ့ၢ်အဲၣ်ဒိးထံၣ်ဘၣ်လဲၤကွၢ်က့ၤလၢ တၢ်ကွၢ်ကီအလီၢ် ဒ်လဲၣ်ဂ့ၤ အဝဲဒုးမၤဝဲ ကိးမုၢ်နံၤဒဲးဃၣ်ဃၣ် ဘၣ်ဆၣ်ဒီး အတၢ်ဖံးတၢ်မၤသ့ၣ်တဖၣ်တကဲထီၣ်လိၣ်ထီၣ်ဘၣ်နီၤ. ဒီးတၢ်အိၣ်သးလၢအကဲထီၣ်သးဖဲအံၤတဖၣ်မ့ၢ်နီၤ အဝဲသ့ၣ်သနာ်က့န့ၣ်ဒီး ကသူၣ်ဆိသးဆိကအိၣ်မ့ၢ်နီၤ ဒီးတၢ်ကဲထီၣ်သးဒုးအိၣ်ဝဲသ့နီၤ. ဘၣ်မနုၤလဲၣ် တၢ်ခီဖျိမုၢ်ဖးဆါတအိၣ်ဘၣ်နီၤ တၢ်တနီၤကျါဖိဒံဖိသၣ်နီၤ တၢ်ကီတၢ်ခဲသ့ၣ်တဖၣ်ကပိာ်ထွဲထီၣ်ခံကလုာ်လုာ်မံၤမံၤ ဖဲသနာ်က့နီၤ ပှၤဟဲခးတၢ်ဒီး drone အိၣ် အတၢ်အဃိန့ၣ်နီၤ ဆိကမိၣ်ဝဲလၢကတီၤ ဆိကမိၣ်ဝဲလၢကဝီၤဒ့ကညီဖိဒီးပှၤသ့ၣ်တဖၣ်အံၤအတၢ်ဘၣ်ထွဲကအိၣ်မ့ၢ်နီၤ. အဝဲခီဖျိလၢပှၤလဲၤခးအဝဲသ့ၣ်ဒီး drone အိၣ်အဃိန့ၣ်နီၤ အဝဲသ့ၣ်န့ၣ်ဒီး ဒ်ပမ့ၢ်ပှၤကညီတကလုာ်ဃီအသိးန့ၣ်နီၤ အဝဲသ့ၣ်န့ၣ်ဒီး ထံၣ်ကမၣ်ဝဲဒၣ်ကမျၢၢ်ဒီးသုးမုၢ်သံၣ်ဘိသ့ၣ်တဖၣ်န့ၣ် အတၢ်မၤသကိးတၢ်အဃိန့ၣ်နီၤ လၢတၢ်ဂ့ၢ်ဝဲန့ၣ်အဃိ ဒီၣ်တဲာ်ကွံာ်ဒၣ်အဝဲသ့ၣ်မ့ၣ်အူန့ၣ်လီၤနီၤ. ခဲအံၤနာ်က့နီၤ အဝဲသ့ၣ်ဟဲသမံသမိးပှၤမံၤ ပှၤတမှံၤအစရီထဲ ပကဝီၤဒ့တခါဧိၤလီၤနီၤ. မ့မ့ၢ်လၢကဝီၤဒ့အဂၤန့ၣ် အဝဲသ့ၣ်တလဲၤသမံသမိးဘၣ်နီၤ. မ့မ့ၢ်လၢပှၤကညီလၢအိၣ်ဝဲဒၣ်တၢ်လီၢ်ဖဲလၢမ့ၣ်တၢ် တကဝီၤန့ၣ်နီၤ အဝဲ ကိးမုၢ်နၤဒဲးန့ၣ်ဒီး ပယီၤသ့ၣ်တဖၣ်န့ၣ် လဲၤသမံသမိးလၢဆဲးဝဲ အဲးစ့ဧါနီၤ လၢပှၤတမှံၤအစရီသ့ၣ်တဖၣ်န့ၣ် လဲၤဆဲးဝဲ မ့မ့ၢ်လၢတၢ်လီၢ်ဂၤတမၤဘၣ်နီၤ. ကဝီၤဒ့လၢအဂၤန့ၣ်ဒီး တသမံသမိးဝဲဘၣ်အဂ့ၢ်န့ၣ်နီၤ အဝဲကမျၢၢ်တဂၤပာ်ဖျါထီၣ်ဝဲနီၤ အဝဲတၢ်မ့ၢ်တီလီၤ. ခီဖျိလၢတၢ်ဒီၣ်တဲာ်ကွံာ်မ့ၣ်အူအဃိနီၤ လၢအအိၣ်လၢကဝီၤဒ့ပူၤတဖၣ်ဘၣ်ယိၣ်ဝဲလၢတၢ်ကနုာ်လီၤဟုၣ်တၢ်မ့ၣ်တၢ်ကဝီၤဒ့နီၤ. အဝဲဒုးပယီၤဒုးသုသ့ၣ်ညါသ့လီၤ တၢ်ဟုၣ်တၢ်ဘျၣ်အခိၣ် ပှၤအီၣ်ဟုၣ်တၢ် ပှၤလံၣ်အီၣ်လီဝဲဒၣ်အခိၣ်ဒီး အဝဲသ့ၣ်ဒ်တၢ်လၢအဝဲသ့ၣ်မၤတ့ၢ်ဝဲအသိးဒီးကမၤဝဲလီၤ. အဃိန့ၣ်ဒုး နသမၢလီၤတအိၣ်ဘၣ်. တၢ်သ့ၣ်တဖၣ်န့ၣ် အဝဲသ့ၣ်မ့ၢ်တၢ်တခါလၢမၤတ့ၢ်ဝဲလၢ ခဲအံၤခဲအံၤလီၤမ့ၢ်နီၤ. အဝဲဒုးကမျၢၢ်သ့ၣ်တဖၣ်န့ၣ်ဒုး အိၣ်လၢကဘၣ်အိၣ်ကတဲာ်ကတီၤသး အိၣ်ခိးကၠီဒီးဃဲၤဒီးဒီဒီးကွၢ်လၢမ့ၢ်ဟဲထီၣ်န့ၣ်ဒီးဖးလီၤခိၣ် အဝဲကျဲအိၣ်လီၤတၢ်တဘိန့ၣ်လီၤနီၤ. အဝဲဒုး တမ့ၢ်လၢပဒုၣ်ပဒါပဘၣ်အဲၣ်အီၤဒုးဒီး မ့ၢ်ဟဲထီၣ်ဒီးနပျၢ်ယဲန့ၣ်ဒုးတမ့ၢ်ဘၣ်နီၤ. အဝဲဒုၣ်ဒါန့ၣ်ဘၣ်အဲၣ်အီၤလၢအလီၢ်ဘၣ်ကျဲဘၣ်အံၤလီၤနီၤ. နအဲၣ်အီၤလီၢ်ဘၣ်ကျဲဘၣ်ဒီး နအးဂ့ၤလၢနကစၢ်လီၤနီၤ. နီၤဒီးတဲစ့ၢ်ကီးတၢ်နီၤ ဖဲလၢအပူၤကွံာ်အစှၤလါ လၢဒိၣ်ဝ့ၢ်ဃုာ်ဒီးသဝီလၢအအိၣ်ဘူးဖဲန့ၣ်တဖၣ်နီၤ အခိၣ်အဃၢၤန့ၣ်နီၤ တၢ်ဒုးကဲထီၣ်ဝဲဒၣ်ပယီၤသုးဒီးကညီဟီၣ်ကဝီၤ ကညီကဝီၤ ကညီဟီၣ်ကဝီၤဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA အဘၢၣ်စၢၤအဃိနီၤ ပယီၤသုးကဘီယူၤဟဲခးလီၤတၢ် ဟဲခးလီၤစၢၤတၢ်ကဲထီၣ်တ့ၢ်ဝဲနီၤ. အဝဲဒုးပယီၤဒုးသုသ့ၣ်ညါလီၤနီၤ. တၢ်ဒုးမ့ၢ်ကဲထီၣ်တဘျီလၢ်လၢ်န့ၣ်ဒီး အဝဲသ့ၣ်န့ၣ်ဒီးသူစၢၤဝဲဒၣ်ကဘီယူၤနီၤ ဟဲခးလီၤစၢၤဝဲဒၣ်အသုးမုၢ်သံၣ်ဘိသ့ၣ်တဖၣ် ဘၣ်ဆၣ်ဒီးခးနီၤ နာ်က့ဒုးသုးမုၢ်သံၣ်ဘိတပာ်ဘၣ် ဘၣ်ဆၣ်ဒီး ဘၣ်ဟးဂီၤလၢကမျၢၢ်တၢ်အိၣ်တၢ်ဆိးလီၢ်ဟံၣ်ဃီ တၢ်ဖံးအီၣ်မၤအီၣ်လီၢ် အဝဲအီၤဒုးဒီး ပှၤလၢတူၢ်ဘၣ်တၢ်ဒိၣ်ကတၢၢ်န့ၣ်မ့ၢ်ဒၣ်ကမျၢၢ်လီၤ. ဘၣ်ဆၣ်ဒီးနီၤ ဆၢကတီၢ်ခဲအံၤန့ၣ်ဒီး မ့ၢ်တၢ်ဆၢကတီၢ်လၢပကဘၣ်တူၢ်ဘၣ်တၢ်လီၤနီၤ. ပမ့ၢ်တ တၢ်လၢပပှၤကညီန့ၣ်ဒီး အတူၢ်ဘၣ်တၢ်ထီဘိလီၤ. ဘၣ်ဆၣ်ဒီးတကတီၢ်ညါန့ၣ်နီၤ ပပှၤကညီတူၢ်ဘၣ်တၢ်က့ၤ ဒီးပယီၤသ့ၣ်တဖၣ်န့ၣ် တၢ်ဘၣ်ဒိဘၣ်ထံးတၢ်သံတၢ်ပှၢ်အိၣ်စ့ၢ်ကီး အဝဲအဃိန့ၣ်ဒီး ပ balance က့ၤအီၤ ပမၤဘၣ်ဂီၢ်က့ၤအီၤန့ၣ်သ့လီၤမ့ၢ်နီၤ. မ့မ့ၢ်လၢအပူၤကွံာ်န့ၣ်နီၤ ခီဖျိလၢတၢ်စးထီၣ်မၤဝဲဒၣ် NCA အဃိန့ၣ်နီၤ ပယီၤန့ၣ်ဒီးအိၣ်တခီတၢၤလၢအဝဲသ့ၣ်ဆီၣ်တံၢ်မၤနၢၤလီၤနီၤ. ပှၤတဒုးအဝဲသ့ၣ်ဘၣ်အဃိန့ၣ် အိၣ်လီၤထဲပယီၤနၢၤတခီတၢၤလီၤ. မ့မ့ၢ်လၢတကတီၢ်ညါန့ၣ်နီၤ ပပှၤကမျၢၢ်ဒီးဘၣ်တူၢ်ဘၣ်တၢ်က့ၤ အဒီးသုးမုၢ်ဒိၣ်သ့ၣ်တဖၣ်န့ၣ်ဒီး မၤသံခးသံစ့ၢ်ကီးဝဲဒၣ်ပယီၤသ့ၣ်တဖၣ်ဒီဒူၣ်ဒီထၢအဃိန့ၣ်ဒီး ပမ့ၢ်ကွၢ်ကဒါက့ၤန့ၣ်ဒီး အဘၣ်ဂီၢ်လိာ်သးလီၤနီၤ. တမ့ၢ်လၢ ပပှၤကလုာ်ဘၣ်တူၢ်ဘၣ်တၢ်အဃိဒီး ပတဲလၢဘၣ်ဂီၢ်တမ့ၢ်ဘၣ်နီၤ. တၢ်သ့ၣ်တဖၣ်န့ၣ်ဒုး အကလဲၤပူၤပှၤတသ့ဘၣ်. တၢ်သ့ၣ်တဖၣ်တၢ်ကဘၣ်မၤသးအဃိန့ၣ် ပကဘၣ်တဲယဲန့ၣ်လီၤမ့ၢ်နီၤ. အဝဲတၢ်သ့ၣ်တဖၣ်န့ၣ်ဒုး ပမ့ၢ်ထိၣ်သတြီၤလၢအပူၤကွံာ် ဒီးလၢပယီၤမၤပှၤတခီတၢၤအီၤဒုးဒီး ပထိၣ်သတြီၤလၢခဲအံၤန့ၣ်ဒီး ပကဘၣ်တဲလၢအဘၣ်ဂီၢ်လိာ်သးလီၤမ့ၢ်နီၤ. မ့မ့ၢ်လၢအပူၤကွံာ်ဒီး အိၣ်ဒၣ်အဝဲသ့ၣ်ဆီၣ်တံၢ်မၤနၢၤပှၤတခီတၢၤလီၤနီၤ. ခီဖျိလၢ NCA အဃိန့ၣ်ဒီး အဝဲသ့ၣ်ဟံးန့ၢ်တၢ်ခွဲးတၢ်ယာ်နီၤ. အဝဲသ့ၣ်ဆီၣ်တံၢ်မၤနၢၤကမျၢၢ်သနာ်က့န့ၣ်ဒီး ပှၤမ့ၢ်ခးန့ၣ်ဒီး အဝဲသ့ၣ်တဲဝဲဒၣ်လၢပှၤမၤကမၣ် NCA တၢ်သိၣ်တၢ်သီတၢ်ဘျၢတကတီၢ်ညါန့ၣ်ဒီး အမ့ၢ်ဘၣ်ဃး NCA သ့ၣ်တဖၣ်န့ၣ် လီၤလၢတၢ်တဃာ်ဒၢပူၤခဲလၢာ်လံ, အဝဲသုးမုၢ်ဒိၣ်သ့ၣ်တဖၣ်န့ၣ် ရှဲကွံာ်ဝဲသ့ၣ်, တၢ်မ့ၢ်ထံၣ်အီၤပှဲၤဂၤန့ၣ် တၢ်ရှဲကွံာ်ဝဲသ့ၣ်အဃိန့ၣ် အဝဲ တၢ်ခဲလၢာ်န့ၣ်ဒီး ပတဲလၢ ဘၣ်ဂီၢ်လိာ်သးယၢ်ခီယၢ်ခီန့ၣ် ပတဲသ့ဝဲဒၣ်န့ၣ်လီၤ. ဒီးတကတီၢ်ညါန့ၣ် အဝဲတၢ်လၢပတဲပၠးသုန့ၣ် တၢ်ဂ့ၢ်မိၢ်ပှၢ်န့ၣ် ဘၣ်ဃးဒီးလၢဒိၣ်မ့ၣ်တၢ်နီၤ, အဝဲလၢပပှၤကညီဖိအိၣ်တၢ်ဆိးတၢ်လီၢ်အါလၢကတၢၢ် ဘၣ်ဃးသရိာ်စိမိၤမ့ၢ်ဂ့ၤ ဒီးတၢ်လီၢ်လၢသီမုၢ်သီခါဖၠၣ်မ့ၢ်ဂ့ၤနီၤ, တကတီၢ်ညါန့ၣ်ဒီး ခီဖျိလၢတၢ်ဒီၣ်တဲာ်ကွံာ်ဝဲဒၣ်အဝဲသ့ၣ်မ့ၣ်အူဖးဆါအဃိန့ၣ်နီၤ, တၢ်ကီတၢ်ခဲပိာ်ထွဲထီၣ်ခံကလုာ်လုာ်မျိုးမျိုး လၢပှၤကလဲၤဘူၣ်ဘါလၢသီခါဖၠၣ်မ့ၢ်ဂ့ၤ သရိာ်စိမိၤမ့ၢ်ဂ့ၤ လၢမုၢ်နၤဃီန့ၣ်ဒီး တၢ်ကီတၢ်ခဲကဲထီၣ်သးအကလုာ်လုာ်မျိုးမျိုး, ဘၣ်မနုၤခီဖျိလၢမ့ၢ်အီၤလဲၣ်န့ၣ်ဒီး အဝဲထံၣ်ဝဲဒၣ်လၢလီၢ်ကဝီၤတကဝီၤန့ၣ် မ့ၢ်ပှၤကညီဖိအိၣ်တၢ်လီၢ်, ဒီးတကးဘၣ်မဲာ်ညါအဝဲသ့ၣ်န့ၣ်ဒီး ထံၣ်ကမၣ်စ့ၢ်ကီးဒၣ်ကမျၢၢ်ဒီးသုးမုၢ်ဒိၣ်သ့ၣ်တဖၣ်အဝဲသ့ၣ်တၢ်ဖးဖှိၣ်မၤသကိးတၢ်အဃိ အဝဲသ့ၣ်ဆီၣ်တံၢ်မၤနၢၤဝဲဒၣ်နီၤ, အဝဲအံၤမ့ၢ်ဒၣ်မ့ၢ်အီၤလဲၣ် တၢ်ဖံးတၢ်မၤလၢအမၤဝဲဒၣ် အနံၣ်တဖၣ်နံၣ် မ့ၢ်တၢ်တခါလၢ အဝဲသ့ၣ်သူဝဲဒၣ်အကျဲသနူဒ်လီၤမ့ၢ်နီၤ, အဃိန့ၣ်ဒီး ပအဲၣ်ဒိးတဲပၠး ပအဲၣ်ဒိးဒုးနၢ်ဟူသု ဘၣ်ဃးဒီးလၢတၢ်မၤသးလၢလၢၢ်ဒိၣ် အဝဲလၢပယီၤမ့ၢ်အီၤလဲၣ် ဒီးခ့ပှၤသ့ၣ်တဖၣ် ဆီၣ်တံၢ်မၤနၢၤပပှၤကလုာ်သ့ၣ်တဖၣ်န့ၣ်လီၤ. ဒီးသုကနၣ်မ့ၢ်ကဒီးတဘၣ်သးပ့ၤနီၣ်သးစၢ်ရ့ၣ်နီၤ, ကွဲးလီၤသု comment ဟ့ၣ်ထီၣ်သုတၢ်ထံၣ်သုတၢ်ပဲာ်ထံနီၤဖး ဘၣ်ဃးဒီးလၢအဝဲ တၢ်လၢသုနၢ်ဟူအီၤဘၣ်ဃးဒီးလၢပယီၤတၢ်ဆီၣ်တံၢ်မၤနၢၤ လၢပှၤကညီဖိအိၣ်တၢ်လီၢ် အိၣ်အါလီၢ်န့ၣ်ဒီး တၢ်ဆီၣ်တံၢ်အီၤလၢကျဲဘျၢဘိလၢမ့ၣ်အူဖးဆါမ့ၢ်ဂ့ၤ, လၢတၢ်လဲၤထီၣ်က့ၤလီၤမ့ၢ်ဂ့ၤ, လၢကျဲအဂုၤအဂၤအိၣ်ဝဲဒၣ်အါမးလၢပတသ့ၣ်ညါဒံးဘၣ်နီၤ, အဝဲအီၤကွဲးလီၤသု comment ဟ့ၣ်ထီၣ်သုတၢ်ထံၣ်သုတၢ်ပဲာ်ထံနီၤဖး, တၢ်ရ့ဒိၣ်ကတၢၢ်န့ၣ် ပှၤကညီဖိသ့ၣ်တဖၣ် တၢ်အဲၣ်တၢ်ကွံဒီးတၢ်ဃူတၢ်ဖိးလီၤ. တၢ်အဲၣ်တၢ်ကွံတၢ်ဃူတၢ်ဖိးမ့ၢ်အိၣ်ဒီးပှၤန့ၣ်နီၤ ပှၤမ့ၢ်မၤပှၤထဲလဲၣ်ထဲလဲၣ်ဘၣ်ဆၣ် မၤပှၤတန့ၢ်ဘၣ်နီၤ, အဃိန့ၣ် တၢ်ရ့ဒိၣ်ကတၢၢ်န့ၣ်ဒီးမ့ၢ်ဒၣ်တၢ်အဲၣ်တၢ်ကွံလီၤ. ဒီးတၢ်လၢတၢ်အဲၣ်တၢ်ကွံန့ၣ် ပတဲအီၤန့ၣ်ညီ ဘၣ်ဆၣ်ဒီးပမၤန့ၣ်မ့ၢ်တၢ်ကီ, ဘၣ်ဆၣ်ဒီးပမ့ၢ်တကၠီၤလိ ပမ့ၢ်တဂဲၤလိာ်ဘၣ်န့ၣ်နီၤ အဝဲန့ၣ်ဒီး အိၣ်လီၤကတဲလၢပအဲၣ်ကွံလိာ်သးလၢထးခိၣ်လၢလဲၤ ပတၢ်ဟူးတၢ်ဂဲၤတၢ်ဖံးတၢ်မၤမ့ၢ်တၢ်သးလီၤပလိာ်မ့ၢ်တအိၣ်ဘၣ်န့ၣ်နီၤ အဝဲတၢ်ကဲထီၣ်လိၣ်ထီၣ်တအိၣ်စ့ၢ်ကီးဘၣ်နီၤ. အဃိန့ၣ် အဲၣ်ဒိးတဲပၠးသုဒုးနၢ်ဟူသုဒ်န့ၣ်လီၤ. အဲၣ်ဒိးဆၢဂ့ၤဆၢဝါက့ၤသုလၢသုကမၤနီၣ်ကဲ ပူၤဒုၣ်ပူၤဒါ သုကပှဲၤဒီးတၢ်ဆိၣ်ချ့တၢ်ဂံၢ်တၢ်ဘါ လီၢ်ခံကတၢၢ်န့ၣ်နီၤ ကစၢ်ယွၤကဆိၣ်ဂ့ၤက့ၤသုတဂၤဒီးကိးဒံနီၢ်ဒဲး အဝဲမ့ၢ်ဒၣ်ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ် အတၢ်ဆၢဂ့ၤဆၢဝါသုန့ၣ်လီၤ. တၢ်ဘျုး.